Hello ကိးဂၤဒဲး, တနံၤညါအံၤန့ၣ် လါ August အသီ 10 နီၤ, 2021 မ့ၢ်ဝဲဒၣ် Tuesday မုၢ်ယူာ်နီၤ, ဘူၣ်သးပ့ၤနီၤ. ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးအခဲအံၤန့ၣ် ယသးအိၣ်ဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ကစီၣ်ဘၣ်ဃးဝဲဒၣ်လၢ ကညီသးစၢ်တဂၤနီၤ အဒိးန့ၢ်ဝဲဒၣ် ပဒိၣ် Marsha Young Leader Award မ့ၢ်နီၤ, ပဒိၣ် Marsha Young Leader Award အဃိသတးန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ကစီၣ်ဝဲန့ၣ်နီၤ. ဒီးသးစၢ်တဂၤန့ၣ် အမံၤမ့ၢ်ဝဲဒၣ်လၢ စီၤမ့ချ့နီၤ, စီၤမ့ချ့, ဒီးအဝဲအဂီၤအိၣ်စ့ၢ်ကီးဖဲအံၤလၢယကဒုးနဲၣ်န့ၢ်သုမ့ၢ်နီၤ. တၢ်သ့ၣ်တဖၣ်ဘၣ်ဃ့ကီမး. Okay နီၤ, အဝဲအံၤန့ၣ် စီၤမ့ချ့နီၤ, သးစၢ်လၢအဒိးန့ၢ်ဘၣ်ဝဲဒၣ်နီၤ Karen community, ပှၤကညီသးစၢ်လၢကညီ community တဝဲနီၤ, ဒိးန့ၢ်ဘၣ်ဝဲဒၣ် Marsha Young Leader Award နီၤ. အဃိသတးန့ၣ် Marsha Young Leader Award န့ၣ် သုကနၢ်ဟူဘူးဘၣ်ဝဲဒၣ်နီၤ, သုကနၢ်ဟူဘူးဘၣ်လံ. မ့မ့ၢ်ယၤန့ၣ် ယနၢ်ဟူဘူးဘၣ်ဆိကတၢၢ်တဘျီအဃိသတးန့ၣ် ဖျါဝဲဒၣ်လၢယတၢ်ဃုသ့ၣ်ညါနီၤ, လၢပှၤကညီတဝၢပူၤဝဲအံၤစှၤဝဲဒိၣ်မး, ဒ်လဲၣ်ဂ့ၤနီၤ, အဝဲန့ၣ် တၢ်ကစီၣ်တဝဲပာ်ဖျါထီၣ်ဝဲဒၣ်နီၤ, ကညီသးစၢ်နီၤ လၢအမ့ၢ်ဝဲဒၣ်ပှၤလၢတီခိၣ်ရိၣ်မဲတၢ်တဂၤအံၤ ဒိးန့ၢ်ဘၣ်ဝဲဒၣ်ပဒိၣ် Marsha Young Leader Award နီၤ, စီၤမ့ချ့လၢအကဲဝဲဒၣ်နီၤ ကညီတဝၢ leader နီၤ, လၢအမ့ၢ်ဒၣ်ပှၤလၢအဂဲၤလိာ်ဝဲဒၣ်လီၢ်ကဝီၤနီၤ, ပှၤတဝၢလၢကဒိးန့ၢ်ဘၣ်ဝဲဒၣ်နီၤ compensation နီၤ, compensation န့ၣ် ဒ်သိးအဝဲန့ၣ် ကျိၣ်စ့မ့ၢ်လၢတၢ်ဟ့ၣ်လီၤက့ၤနၤလၢပှၤဟံးန့ၢ်နတၢ်တမံၤမံၤမ့ၢ် ပှၤမၤမၤဒိနၤမ့ၢ်ဒ်န့ၣ်သ့ၣ်တဖၣ်မ့ၢ်နီၤ, ဒီးဒိးန့ၢ်ဘၣ်ဝဲဒၣ် compensation လၢအဝဲအတၢ်စုလီၢ်ခီၣ်ခိၣ်နီၤ, လီၤဘၣ်တၢ်တ့ထီၣ်ဝဲဒၣ် Asian Highway နီၤ, လၢကီၢ်ပယီၤဒီးယိၤကီၢ်ကီၢ်ဆၢနီၤ, ဒီးဖဲလၢအဝဲသ့ၣ်တ့ထီၣ်ဝဲဒၣ် Asia Highway န့ၣ်နီၤ, ပှၤလီၢ်ကဝီၤဖိလၢအိၣ်လၢဖဲန့ၣ်သ့ၣ်တဖၣ်နီၤ, လၢအိၣ်ဝဲဒၣ်တၢ်လီၢ်လၢပှၤတ့ထီၣ်ဝဲဒၣ် Asia Highway န့ၣ် အတၢ်စုလီၢ်ခီၣ်ခိၣ်သ့ၣ်တဖၣ်ပှၤဟံးန့ၢ်ကွံာ်နီၤ, စံးတၢ်န့ၣ် ပှၤတ့ထီၣ်ဝဲဒၣ်ကျဲလၢအဝဲသ့ၣ်တၢ်စုလီၢ်ခီၣ်ခိၣ်ဖီခိၣ်နီၤ. အဃိသတးန့ၣ်နီၤ သးစၢ်လၢအမ့ၢ်ဒၣ်စီၤမ့ချ့ဝဲအံၤန့ၣ်နီၤ, အဝဲဂဲၤလိာ်ဝဲဒၣ်နီၤ, ဂဲၤလိာ်ဝဲဒၣ် ဒီးဒိးန့ၢ်ဘၣ်ဝဲဒၣ် 2020 ပဒိၣ် Marsha Young Leader Award နီၤ, အဝဲန့ၣ်နီၤ Pan Foundation တဝဲနီၤ ပာ်ဖျါထီၣ်ဝဲဒၣ်နီၤ. ဒီးစီၤမ့ချ့ဝဲအံၤန့ၣ်နီၤ မ့ၢ်ဝဲဒၣ်နီၤ Executive Director of Harmony Youth Association နီၤ HYA, ဒီးအဝဲမၤဝဲဒၣ်နီၤ ဂဲၤလိာ်ဝဲဒၣ်တၢ်လၢနီၤ တၢ်သူၣ်ထီၣ်ဝဲဒၣ်ပှၤတဝၢ, ဒီးတၢ်ဟ့ၣ်စိဟ့ၣ်ကမီၤဝဲဒၣ်သးစၢ်သ့ၣ်တဖၣ်လၢကသူၣ်ထီၣ်ဝဲဒၣ်အခါဆူညါလၢအဂ့ၤနီၤ, အဝဲန့ၣ်နီၤ Pan Foundation တဝဲပာ်ဖျါထီၣ်ဝဲဒၣ်လၢလါ August အသီ 10 ဝဲအံၤ, ဒီးအဝဲအတၢ်ကရၢကရိတဝဲန့ၣ်နီၤ အဝဲသ့ၣ် focus ဝဲဒၣ်လၢနီၤ လီၢ်ကဝီၤဖိသ့ၣ်တဖၣ်အတၢ်ခွဲးတၢ်ယာ်နီၤ, ဒီးတၢ်သူၣ်ထီၣ်ဝဲဒၣ်နီၤ ပှၤတဝၢ ဒီးတၢ်ဒုးဝဲဒၣ်တၢ်ဖှီၣ်တၢ်ယာ်နီၤ, တၢ်မၤလီၤမၢ်တၢ်ဖှီၣ်တၢ်ယာ်နီၤ, တၢ်အီၣ်တကုာ်အီတပှဲၤနီၤ, ဒီးတၢ်မၤလီၤမၢ်ဝဲဒၣ်တၢ်သူတၢ်မူၤတၢ်ဘှီနီၤ, ဒီးတၢ်သူၣ်ထီၣ်ဝဲဒၣ်ဟီၣ်ခိၣ်ဖိတၢ်ခွဲးတၢ်ယာ်နီၤ, တၢ်ဂဲၤလိာ်ဝဲဒၣ်သ့ၣ်တဖၣ်လၢသးစၢ်တၢ်ဒိးထီၣ်လဲၤထီၣ်အဂီၢ်စ့ၢ်ကီးနီၤ. ဒီးစီၤမ့ချ့န့ၣ်နီၤ မ့ၢ်ဝဲဒၣ်နီၤ သးစၢ်ခိၣ်နၢ်တဂၤလၢနီၤ အဝဲန့ၣ် ပတဲတၢ်လဲၣ် မ့ၢ်ဝဲဒၣ်ခိၣ်နၢ်လၢအဂ့ၤတဂၤနီၤ, ဒီးအဝဲဟ့ၣ်ဂံၢ်ဘါဝဲဒၣ်ပှၤအဂၤသ့ၣ်တဖၣ်လၢကမၤဝဲဒၣ် ပှၤတဝၢတၢ်မၤနီၤ, အဝဲမၤဝဲဒၣ်တပှၢ်ပှၢ်ဂဲၤလိာ်ဝဲဒၣ်လၢနီၤ ပှၤကညီဖိအဂီၢ်နီၤ, လၢကဒိးန့ၢ်ဘၣ်ဝဲဒၣ်တၢ်မုာ်တၢ်ခုၣ် ဒီးတၢ်တီၢ်တုၤသိမ့ၢ်နီၤ, ဒီးတၢ်ဘျၢ တၢ်သိၣ်တၢ်သီတၢ်ဘျၢဖီခိၣ် တၢ်တီၢ်တုၤသိ တၢ်ဘံၣ်တၢ်ဘၢဒီးတၢ်ဂုၤထီၣ်ပသီထီၣ်တဖၣ်နီၤ. ဒီးအဝဲန့ၣ် နန်းမြင့်အောင်နီၤ လၢအမ့ၢ်ဒၣ်ပှၤလၢအဃုထၢထီၣ်ဝဲဒၣ်စီၤမ့ချ့လၢကကဲထီၣ် ကဒိးန့ၢ်ဘၣ်ဝဲဒၣ်နီၤ တၢ်မၤလၤကပီၤဝဲအံၤနီၤ လၢ Pan Foundation တဝဲနီၤ အဝဲတဲဖျါထီၣ်ဝဲဒၣ်ဒ်န့ၣ်နီၤ, ဒီးတဲဝဲဒၣ်နီၤ အဝဲအတၢ်ဂဲၤလိာ်ဝဲအံၤ ဒီးအတၢ်ပာ်သူၣ်ပာ်သး ဒီးကဲဒိဂ့ၤတဲာ်ဘၣ်ဝဲအံၤန့ၣ်နီၤ ကမ့ၢ်ဝဲဒၣ်အတၢ်ဆီတလဲအဂ့ၤလၢပှၤကညီဖိအဂီၢ်နီၤ, ဒီးတဲဒၣ်စးထီၣ်ဝဲဒၣ်လၢတၢ်တ့ထီၣ်ဝဲဒၣ် Asia Highway ဝဲန့ၣ်နီၤ လၢအမ့ၢ်ဝဲဒၣ် ကျဲမုၢ်ခိၣ်လၢတၢ်တ့ထီၣ်ဝဲဒၣ်လၢကီၢ်ပယီၤဒီးယိၤကီၢ်အဆၢဖဲန့ၣ်န့ၣ်နီၤ လၢကီၢ်ကရ့ၣ်ဖဲန့ၣ်နီၤ ပှၤလီၢ်ကဝီၤဖိသ့ၣ်တဖၣ်န့ၣ်နီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်လီၤမၢ်နီၤ, ဒီးအဝဲသ့ၣ်အတၢ်ခွဲးတၢ်ယာ်သ့ၣ်တဖၣ်န့ၣ် ပှၤမၤဘၣ်ဒိနီၤ, ပှၤဟံးန့ၢ်အတၢ်စုလီၢ်ခီၣ်ခိၣ်လၢပှၤကတ့ထီၣ်ဝဲဒၣ်နီၤ ကျဲအိၣ်ကပူၤဘၣ်ဆၣ်ဒီးပှၤတဟ့ၣ်အီၤနီၤ တၢ်စုလီၢ်ခီၣ်ခိၣ်အပှ့ၤကလံၤလၢပှၤဟံးန့ၢ်အတၢ်ဘၣ်. အဃိန့ၣ် စီၤမ့ချ့ဒၣ်ဝဲနီၤ ဒီးအဝဲကရၢဖိသ့ၣ်တဖၣ် အဝဲဂဲၤလိာ်ဝဲဒၣ်တပှၢ်ပှၢ် ဒ်သိးပှၤသ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤဒၣ်စ့နီၤ လၢတၢ်စုလီၢ်ခီၣ်ခိၣ်လၢအလီၤမၢ်သ့ၣ်တဖၣ်အဂီၢ်နီၤ, အဝဲန့ၣ် Pan Foundation ဒၣ်ဝဲဘိးဘၣ်ရၤလီၤဝဲဒၣ်နီၤ. ဒီးစီၤ မ့ၢ်ချ့အဝဲ ဒ်အမ့ၢ်ဝဲဒၣ်ကညီသးစၢ်နီၤ ခိၣ်နၢ်တဂၤအသိးနီၤ အဝဲဂဲၤလိာ်ဝဲဒၣ်လၢ human rights နီၤ justice peace နီၤ အဝဲန့ၣ် နန်းပေါ်ပွားဖန်း ဒၣ်ဝဲနီၤ အဝဲလၢအကဲဝဲဒၣ် Pan Foundation Director ဒၣ်ဝဲနီၤ အဝဲန့ၣ်တဲဖျါထီၣ်ဝဲဒၣ်နီၤ ဒီးအဝဲအတၢ်မၤဂ့ၤ ဒီးအဝဲ အတၢ်ကရၢကရိအတၢ်မၤဂ့ၤလၢကီၢ်ကရ့ၣ်ဒီးကညီကီၢ်စဲၣ်ပူၤသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်လၢ ပကြၢးပာ်ပနီၣ်နီၤ ဒီးကြၢးဟ့ၣ်လၤဟ့ၣ်ကပီၤအီၤနီၤ လၢအဝဲအတၢ်မၤ အတၢ်ဂဲၤလိာ်ဝဲဒၣ်အဖီခိၣ်နီၤ ဒီးတၢ်ကြၢးအဝဲန့ၣ်ဟ့ၣ်ဝဲဒၣ်အီၤတၢ်လၤကပီၤဝဲအံၤ ဒီးအဝဲကြၢးဒိးန့ၢ်ဘၣ်ဝဲဒၣ်န့ၣ်လီၤနီၤ. ဒီးတဲဒၣ်တၢ်လၤကပီၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကသူၣ်ထီၣ် Pan Foundation ဟ့ၣ်လီၤဝဲဒၣ်နီၤ ဒ်သိးသးစၢ်သ့ၣ်တဖၣ်လၢအဂဲၤလိာ်သ့ၣ်တဖၣ်နီၤ ကသူၣ်ထီၣ်ဝဲဒၣ်အဝဲသ့ၣ် အတၢ်ကရၢကရိသ့ၣ်လၢအဂဲၤလိာ်ဝဲန့ၣ် ဒ်သိးကမၤဂ့ၤထီၣ်ဒိၣ်ထီၣ်လဲၤထီၣ်ဝဲဒၣ်နီၤ ဒီးဟ့ၣ်ဝဲဒၣ်န့ၣ်နီၤ financial support မ့ၢ်နီၤ စ့န့ၣ်နီၤ လၢ dollar န့ၣ် 40,000 နီၤ အဃိသတးန့ၣ် တမ့ၢ်တၢ်စှၤဘၣ်နီၤ ဟ့ၣ်ဝဲဒၣ်လၢစ့ dollar 40,000 နီၤ လၢအဝဲသ့ၣ်တၢ်ဖံးတၢ်မၤဖီခိၣ်နီၤ ဒီး ပဒိၣ်မါၡးနီၤ လၢအမ့ၢ်ဝဲဒၣ်ခိၣ်နၢ်တဂၤလၢပှၤသ့ၣ်ညါဒီးပာ်လုၢ်ပာ်ကဲအီၤတဂၤနီၤ လၢဘၣ်တၢ်ကူၣ်မၤသံအီၤဖဲ 2008 လါ February 14 သီနီၤ လၢဝ့ၢ်မဲဆီးဒၣ်ဝဲနီၤ ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်နီၤ foundation တခါလၢနီၤ အဝဲအဖိနီၤ အဖိမုၣ်ဒီးအဝဲန့ၣ် နန်းခင်ကြည် ဒၣ်ဝဲဒုးအိၣ်ထီၣ်အဖိမုၣ်ဒီးအဝဲန့ၣ် ဃုာ်ဒီး နန်းခင်ကြည် ဒၣ်ဝဲဒုးအိၣ်ထီၣ်ဝဲဒၣ်နီၤ လၢကမ့ၢ်စ့ၢ်ကီးတၢ်သ့ၣ်နီၣ်ထီၣ်ဝဲဒၣ် အဝဲန့ၣ် ပဒိၣ်မါၡးလါဖး ဒ်န့ၣ်အသိးတၢ်ကသူၣ်ထီၣ်ဝဲဒၣ်နီၤ သးစၢ်ခိၣ်နၢ်သ့ၣ်တဖၣ်ဒီးတၢ်ကဆီၣ်ထွဲဝဲဒၣ်အဝဲသ့ၣ်အတၢ်ဖံးတၢ်မၤအဂီၢ်နီၤ ဒီးစီၤမ့ၢ်ချ့ဝဲအံၤန့ၣ် မ့ၢ်ဝဲဒၣ်နီၤ မုၢ်ထီၣ်ပှိၢ်ကညီတဂၤနီၤ ဒီးအဝဲသိၣ်လိစ့ၢ်ကီးဝဲဒၣ်သးစၢ်သ့ၣ်တဖၣ်နီၤ လၢအဝဲန့ၣ် leadership နီၤ peace building နီၤ ဘၣ်ဃးလၢ communication နီၤ ဒီးကလၤဝါကျိာ်သ့ၣ်မတၤသ့ၣ်န့ၣ်နီၤ အဝဲသိၣ်လိစ့ၢ်ကီးဝဲဒၣ်နီၤ ဒီးအဝဲန့ၣ် ပှၤလၢအကဲဒၣ်သူၣ်ဘီၣ်သးစၢ်နီၤ လၢအဝဲသိၣ်လိသ့ၣ်တဖၣ်ကဲထီၣ်ဝဲဒၣ် ပှၤတဝၢခိၣ်နၢ်တနီၤတနီၤန့ၣ်အီၤန့ၣ် စဲးမၤလိတၢ်ဆူညါနီၤ လၢကမၤဒိၣ်ထီၣ်ထီထီၣ်တၢ်ကူၣ်ဘၣ်ကူၣ်သ့အဂီၢ်နီၤ ဒီးမ့မ့ၢ်ဝဲဒၣ်လၢ 2019 နီၤ ပဒိၣ်မါၡး Young Leader Award န့ၣ်ဟီဒ်န့ၣ် စီၤဆၣ်နံၣ်သီနီၤ လၢအမ့ၢ်ဝဲဒၣ် သးစၢ်နီၤ လၢအမၤတၢ်လၢ Karen Student Network Group နီၤ အဝဲဒိးန့ၢ်ဘၣ်ဝဲဒၣ်နီၤ ဒီးယဆိကမိၣ်သရၣ်ဆၣ်နံၣ်သီန့ၣ် ယသ့ၣ်ညါအီၤက့ၤနီၤ အဝဲန့ၣ် လၢ KSNG တဝဲနီၤ အဃိသတးန့ၣ် အဝဲအံၤန့ၣ် မ့ၢ်ဝဲဒၣ် တၢ်ကစီၣ်လၢအဂ့ၤတခါနီၤ လၢပသ့ၣ်ညါဝဲဒၣ်သးစၢ်နီၤ အတၢ်ဂဲၤလိာ်လၢပှၤတဝၢပူၤနီၤ ပမ့ၢ်အိၣ်လၢထံဂုၤကီၢ်ဂၤဒၣ်လဲာ်နီၤ ပကြၢးသ့ၣ်ညါစ့ၢ်ကီးလိာ်သးနီၤ လီၤဆီဒၣ်တၢ်လၢ သးစၢ်လၢအဟူးဂဲၤဒၣ်လၢထံလီၢ်ကီၢ်ပူၤမ့ၢ်နီၤ ဒ်သိး တၢ်ဘျးစဲကအိၣ်ဝဲဒၣ်ဒ်န့ၣ်မ့ၢ်နီၤ အဃိသတးန့ၣ် အဝဲန့ၣ် congratulate ဝဲဒၣ် စီၤမ့ၢ်ချ့နီၤ လၢအတၢ်ဒိးန့ၢ်ဘၣ်ဝဲဒၣ် ပဒိၣ်မါၡးယီၤ မါၡးယီၤ award နီၤ leadership award ဝဲအံၤ ဒီးပဆၢမုၢ်လၢ်ဝဲဒၣ်လၢ အဝဲကပူၤဖျဲးဒၣ်ဒီးဒုၣ်ဒါတၢ်ကူၣ်အၢကူၣ်သီမ့ၢ်ဂ့ၤနီၤ တၢ်ဆူးတၢ်ဆါမ့ၢ်ဂ့ၤ ဒီးကမ့ၢ်ဒၣ်ဝဲသးစၢ်ခိၣ်နၢ်လၢကဲထီၣ်စ့ၢ်ကီးသးပှၢ်ခိၣ်နၢ်လၢခံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဆၢဂ့ၤဆၢဝါဝဲဒၣ်သးစၢ်ဝဲအံၤနီၤ. ဒီးလၢခံ bonus နီၤ ယကဒုးနဲၣ်ပၠးသုအဝဲန့ၣ် ဒ့ခွါဝါ fish page အဝဲပာ်ထီၣ်ဝဲဒၣ် video တခါအံၤနီၤ ယတဲလၢကဆၢန့ၢ်သိၣ်မှံၤပူၤတဆၢဒံးဘၣ် ကဆိကမိၣ်လၢယလံၣ်အီၤဒီးနာ်က့သ့ၣ် ဘၣ်ဖၢလီၤလၢယမၤအါထီၣ်ဝဲဒၣ်သိၣ်မှံၤပူၤလီၤ အဃိသတးန့ၣ် မ့ၢ် ready န့ၣ် ကဆၢန့ၢ်အီၤ ဘၣ်မနုၤဃိလဲၣ် ယဘၣ်သူၣ်ဘၣ်သးအဝဲတၢ်ဟူးတၢ်ဂဲၤမ့ၢ်နီၤ လၢထံလီၢ်ကီၢ်ပူၤဒီး အါစုအဘျီန့ၣ် ယဟံးန့ၢ် video က့နီၤ အဃိသတးန့ၣ် ပကွၢ်ဒီးအဝဲန့ၣ် Hello from Karen State. We welcome all our friends from Minnesota, New York, and all over the world, and Norway. And thanks for encouraging us. You want to say anything? Yeah, we're so grateful and humbled to be here, to be with this amazing team, to do such amazing things. It's truly an honor and blessings to everyone who sees this video and is supporting this group. ပသးခုဒိၣ်မးလၢပထံၣ်လီၤဘၣ်ပသးဒီး ပသရၣ် Dave ဒီးဟံၣ်ဖိဃီဖိဒီးပှၤမၤလိတၢ်ဖိသ့ၣ်တဖၣ်ဖဲအံၤ ဒီးအဝဲန့ၣ် ပနာ်လၢပှၤလၢအိၣ်လၢထံဂုၤကီၢ်ဂၤသ့ၣ်တဖၣ် မ့ၢ်ထံၣ်ဒီးကန့ၢ်တၢ်ဂံၢ်တၢ်ဘါ ပသးခုဒိၣ်မးလၢ ပထံၣ်လိာ်သးပသရၣ် Dave ယွၤဆိၣ်ဂ့ၤ. ယွၤဆိၣ်ဂ့ၤ. Free Burma! Ranger! Free Burma! Ranger! Free Burma! Ranger! အဃိသတးန့ၣ် ပ recognize စ့ၢ်ကီးဝဲဒၣ် Free Burma Ranger နီၤ လၢအမ့ၢ်ဝဲဒၣ်နီၤ ကရၢတဖုလၢအဟ့ၣ်လီၤသးလၢပှၤလၢအအိၣ်ဝဲဒၣ်လၢ ကီၢ်ပယီၤလီၤဆီဒၣ်တၢ်လၢဒုးကလူးသ့ၣ်တဖၣ်နီၤ အဝဲသ့ၣ်မၤစၢၤန့ၣ် တမ့ၢ်ထဲလၢပှၤကညီဖိစ့ၢ်ကီးဘၣ်နီၤ လၢအဝဲန့ၣ် ကချ့ၣ်ကီၢ်စဲၣ်သ့ၣ် အဝဲသ့ၣ်တုၤဝဲနီၤ ဒီးတၢ်မၤစၢၤလၢအလိၣ်နီၤ အဝဲသ့ၣ်တုၤဝဲဒၣ်လၢတၢ်လီၢ်ကိးပူၤညါနီၤ လၢအဝဲန့ၣ် မုၢ်ထီၣ်တၢ်ခၢၣ်သးနီၤ လၢ Iraq စ့ၢ်ကီးနီၤ အဝဲသ့ၣ်တုၤဝဲစ့ၢ်နီၤ အဃိသတးန့ၣ် အဝဲသ့ၣ်အတၢ်ဟူးတၢ်ဂဲၤန့ၣ် အတကွီၢ်လဲၢ်မးနီၤ ဒီးအဝဲသ့ၣ်အတၢ်ဟူးတၢ်ဂဲၤန့ၣ်နီၤ မ့ၢ်ဝဲဒၣ် missionary တၢ်ဟူးတၢ်ဂဲၤတခါစ့ၢ်ကီးနီၤ တၢ်သူၣ်ထီၣ်ဝဲဒၣ်နီၤ တၢ်မၤစၢၤပှၤလၢနီၢ်ခိ ဒီးတၢ်ဟ့ၣ်အီၣ်ဟ့ၣ်အီစ့ၢ်ကီးဝဲဒၣ်နီၢ်သးတၢ်အီၣ်မးနီၤ အဃိသတးန့ၣ်နီၤ ပ recognize ဝဲဒၣ် Free Burma Ranger နီၤ လၢအတၢ်မၤဂ့ၤမးနီၤ. Okay တၢ်ဘျုးဒိၣ်မးဒီး ပကလဲၤဒၣ်ဆူညါတတီၢ်န့ၣ်နီၤ ကမ့ၢ်ဝဲဒၣ်အဝဲန့ၣ် ထါလၢအဝဲန့ၣ် ပှၤဒိထါစဲးနီၤ ဒီးပှၤကွဲးဒၣ်စဲးနီၤ အဝဲန့ၣ် ဘီနၢ်လ့ကွဲးဝဲဒၣ်နီၤ အဃိသတးန့ၣ် သုမ့ၢ်အဲၣ်ဒိးနီၤ သ့ၣ်ညါက့ၤဝဲဒၣ်သုထူသုထံနီၤ တၢ်စံၣ်စိၤတဲစိၤန့ၣ် သုဒိကနၣ်ဝဲဒၣ်အဝဲအထါန့ၣ် မ့ၢ်တၢ်ဂ့ၤကတၢၢ်နီၤ အိၣ်ဒီးတၢ်ကူၣ်ဘၣ်ကူၣ်သ့ပာ်ဃုာ်ဝဲဒၣ်တၢ်စံၣ်စိၤ တၢ်လၢဟဲဆူညါနီၤ တၢ်လၢလဲၤပူၤကွံာ်သ့ၣ်တဖၣ်နီၤ အဃိသတးန့ၣ် ထါန့ၣ်တမ့ၢ်တၢ်လၢအလီၤကၢၢ်ဘၣ်မးနီၤ မ့ၢ်ဧါ အဝဲန့ၣ် နကနၣ်မုာ်ဒိၣ်ဒံးဝဲဒၣ် နဖးဝဲဒၣ်လံာ်ဒီဘျံးဒီဘျံးသ့ၣ်နီၤ အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါသုလၢအိၣ်ခိးဒိကနၣ်ဝဲဒၣ်နီၤ ထါလၢအဝဲန့ၣ် ပှၤကွဲးလံာ်စဲးနီၤနီၤ အဝဲန့ၣ် ဘီနၢ်လ့ဒိဝဲန့ၣ်တက့ၢ်နီၤ ဟ့ၣ်ဂံၢ်ဘါယၤလၢ thumbs up ကွဲးလီၤ comment, subscribe စ့ၢ်ကီးလၢ channel ဖီလာ်နီၤ ထံၣ်လိာ်သးလၢ live ဆူညါတခါအံၤ.